ချုးပလဲဒံးဆူပတၢ်ဖံးလိမၤဒိးဒံးဘၣ်န့ၣ်နီၤ, ပဆၢဂ့ၤဆၢဝါလိာ်ဘၣ်ပသးလၢဖါခရၢၣ် channel, ပှၤလၢအဟဲကွၢ်စၢၤ ဟဲ view စၢၤ ဟဲ subscribe စၢၤ ဟဲဟ့ၣ်ဂံၢ်ဘါစၢၤ ဟဲ comment စၢၤ ဖါခရၢၣ် channel ကိးဒံကိးနီၢ်ဂၤဒဲးန့ၣ် မ်ယွၤမဲာ်ကျဲၤသးဒီးသုကိးဒံကိးနီၢ်ဂၤဒဲးန့ၣ်တက့ၢ်. မ်ယွၤတၢ်ဆိၣ်ဂ့ၤဆိၣ်ဝါကလီၤလူလီၤရၤဘၣ်လၢသုလိၤ ထူးထူးတီၤတီၤ, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်, မၤလၢခံအီၣ်ဘၣ်, မၤလၢညါအီၣ်ဘၣ်, မ်သုကပူၤဖျဲးဒီးမုၣ်ကီၤလံၢ်တၢ်လ့တၢ်ပစီဒုးအဲၣ်ဒိးသီ ကိးဒံကိးနီၢ်ဂၤဒဲးန့ၣ်တက့ၢ်နီၤ. ဒီးတဟါညါအံၤန့ၣ်နီၤ ပကမၤလိဝဲဒၣ်ဘၣ်ဃးဝဲဒၣ်ဒီး တၢ်ဂ့ၢ်ခိၣ်တီသၢဖျၢၣ် ဒ်သိးလၢအပူၤကွံာ်တနွံ ပမၤလိသၢဖျၢၣ်, ပမၤလိကီၤလၤဝါ ညီညီဖိသၢခါ, တနွံညါအံၤန့ၣ် ပကမၤလိစ့ၢ်ကီးသၢခါနီၤ. ဒီးပကမၤလိဝဲဒၣ်တၢတဖျၢၣ်န့ၣ်နီၤ ပကမၤလိဝဲဒၣ်ဘၣ်ဃးဝဲဒၣ်ဒီး bless you, မ်နဘၣ်ဆိၣ်ဂ့ၤတက့ၢ်. တၢ်လၢ bless you န့ၣ် ပှၤသူဝဲဒၣ်အါတက့ၢ်လၢပှၤခရံာ်ဖိ ဒီးကဲဒၣ်ပှၤဆၢဂ့ၤဆၢဝါလိာ်သးတကလုာ်လီၤနီၤ. ဒီးခံဖျၢၣ်တဖျၢၣ်န့ၣ်နီၤ ပကမၤလိဝဲဒၣ်ဘၣ်ဃးဝဲဒၣ်ဒီး I don't feel well, I don't feel well, ယအိၣ်တစူၢ်ဘၣ်. ဒီးတဘျီတခီၣ်ပတဲလၢယတူၢ်ဘၣ်တမုာ်ဘၣ်န့ၣ် အခီပညီဒ်သိးလီၤနီၤ. အဃိန့ၣ်ဒီးပကမၤလိသ့အါထီၣ်စ့ၢ်ကီးပသးလၢ I don't feel well တဆံးတက့ၢ်နီၤ. ဒီးသၢဖျၢၣ်တဖျၢၣ်န့ၣ်နီၤ ပကမၤလိဝဲဒၣ်ဘၣ်ဃးဝဲဒၣ်ဒီး Can you help me? နမၤစၢၤယၤသ့ဧါ. Can you help me? နမၤစၢၤယၤသ့ဧါနီၤ. လၢပမ့ၢ်လိၣ်ဘၣ်တၢ်မၤစၢၤဒီး ပကဃ့တၢ်မၤစၢၤ, ပလိၣ်ဘၣ်တၢ်မၤစၢၤလၢပှၤဂၤအအိၣ် ပှၤကမၤစၢၤပှၤဒီး ပကဃ့တၢ်မၤစၢၤဒီး ပကမၤလိသ့အါထီၣ်စ့ၢ်ကီးပသးတဆံးတက့ၢ်နီၤ. Okay, okay. Thank you very much, everybody. God bless you all. Love you all. Okay, let's start learning. Bless you. မ်နဘၣ်ဆိၣ်ဂ့ၤတက့ၢ်. တၢ်လၢ bless you န့ၣ် အခီပညီမ့ၢ်ဝဲတၢ်ဆၢဂ့ၤဆၢဝါလိာ်သးလီၤနီၤ. ဒီးကီၤလၤဝါသ့ၣ်တဖၣ်န့ၣ် နမ့ၢ်ကဆှဲဖံးန့ၣ် အဝဲတဲစ့ၢ်ကီးနၤလၢ bless you, အခီပညီဒီးအဆၢဂ့ၤဆၢဝါနၤတကလုာ်စ့ၢ်ကီးလီၤ. ဒီးခဲအံၤဒီး bless you အခီပညီဒ်လဲၣ်ဟီန့ၣ် ပကမၤလိသ့အါထီၣ်ပသးတဆံးတက့ၢ်နီၤ. ပှၤကဆှဲ, တၢ်လၢကီၤလၤဝါန့ၣ် နမ့ၢ်ကဆှဲန့ၣ် အဝဲန့ၣ် ဆၢဂ့ၤဆၢဝါနၤနီၤ. God bless you. မ်ယွၤဆိၣ်ဂ့ၤနၤတက့ၢ်. ဒီးအဝဲပှၤကဆှဲမုၢ်ကၢၢ်တဂၤ, ဒီးကီၤလၤဝါဝဲအါတက့ၢ်လၢဆၢဂ့ၤလၢ God bless you နီၤ, တဘျီတခီၣ်တဲဖုၣ်လၢ bless you, အခီပညီမ့ၢ်ဝဲတၢ်ဆၢဂ့ၤဆၢဝါ ပှၤကဆှဲတဂၤန့ၣ်လီၤနီၤ. Thank you. တၢ်ဘျုးလီၤ. ဒီးအဝဲမုၢ်ကၢၢ်န့ၣ် ပှၤတဲအီၤလၢ God bless you, မ်ယွၤဆိၣ်ဂ့ၤနၤ, ဒီးအဝဲတဲဆၢက့ၤဝဲလၢ thank you, တၢ်ဘျုးလီၤ ကန့ၣ်အပူၤနီၤ. Do you have a cold? နဘၣ်တၢ်ခုၣ်ဧါ. တၢ်တဘျီတခီၣ်ဒီး ပတဲစ့ၢ်ကီးလၢနဘၣ်တမုာ်ဧါနီၤ. တၢ်လၢ you have a cold န့ၣ် ကဲဝဲဒၣ်ဒ်သိးလၢအဝဲ နဘၣ်တၢ်ခုၣ် နဘၣ်တမုာ် နကူကူခဲခဲအါကန့ၣ်အပူၤနီၤ. Yes, that's why I'm sneezing so much. မ့ၢ်လၢတၢ်န့ၣ်အဃိ ယကဆှဲအါမးလီၤ. တၢ်လၢ that's why န့ၣ် အခီပညီမ့ၢ်ဝဲဒၣ် လၢတၢ်န့ၣ်အဃိ, ဒီး I'm sneezing န့ၣ် ကဲဒၣ်ယကဆှဲ, ဒီး so much န့ၣ် ကဲဒၣ်အါမး, ဒီးပမ့ၢ်တဲက့ၤလၢတၢ်ကတိၤဒီကျိၤဘျီန့ၣ် ပတဲက့ၤအီၤလၢ yes, that's why I'm sneezing so much. ဒီးလၢပှၤကညီကျိာ်ဒုး မ့ၢ်လၢတၢ်န့ၣ်အဃိ ယကဆှဲအါမးလီၤ ကန့ၣ်အပူၤနီၤ. I hope you feel better. ယမုၢ်လၢ်လၢနကအိၣ်ဆူၣ်ထီၣ်က့ၤလီၤ. တၢ်လၢ I hope ဒီး ယမုၢ်လၢ်လီၤ, you ဒီးနၤလီၤ, feel better ဒီး ကဲဝဲအိၣ်ဆူၣ်ထီၣ်က့ၤနီၤ. ရှဲပၠးထီၣ်အခီပညီတစဲးဖိဒ်န့ၣ်. I get a bad cold every winter. ယဘၣ်တၢ်ခုၣ်နးမး ဖဲလၢတၢ်ဂိၢ်ခါအဆၢကတီၢ်ကိးဘျီဒဲးလီၤ. တၢ်လၢ I get a bad cold န့ၣ် ကဲဝဲယဘၣ်တၢ်ခုၣ်နးမး, ဒီး every winter န့ၣ် မ့ၢ်ဝဲတၢ်ဂိၢ်ခါကိးဆၢကတီၢ်ဒဲး တၢ်ဂိၢ်ခါကိးဘျီဒဲးန့ၣ်လီၤ. Are you taking anything for your cold? နဘၣ်တၢ်ခုၣ်န့ၣ် နဟံးန့ၢ်အီၤတၢ်တမံၤမံၤဧါ. တၢ်အံၤန့ၣ် နဘၣ်သ့ၣ်ညါအီၤဒ်သိး အဝဲလၢနတၢ်ခုၣ် နဘၣ်တၢ်ခုၣ်န့ၣ် အဝဲနအီကသံၣ်တမံၤမံၤက့ၤဧါ, နဘၣ်နၢ်ပၢၢ်အီၤကန့ၣ်အပူၤနီၤ. I'm taking Contac. ယဟံးန့ၢ်အီ Contac လီၤ. တၢ်လၢ Contac န့ၣ် အကဲလီၤကသံၣ်ဘၣ်တမုာ်တကလုာ်အမံၤလီၤနီၤ. Does it help? တၢ်န့ၣ်ဘၣ်လိာ်စ့ဧါ. တၢ်တဖျၢၣ်အံၤန့ၣ် တဘျီတခီၣ်အခီပညီန့ၣ် ပနၢ်ပၢၢ်ကမၣ်အီၤသ့နီၤ, ပဆိကမိၣ်လၢ တၢ်န့ၣ်အမၤစၢၤတၢ်စ့ဧါ, ဘၣ်ဆၣ်သနာ်က့န့ၣ် အတလိၤလၢၤဘၣ်. အခီပညီလၢအဘၣ်ကတၢၢ်န့ၣ်မ့ၢ်ဝဲဒၣ် တၢ်န့ၣ်ဘၣ်လိာ်စ့ဧါ, အခီပညီဒ်သိးနအီကသံၣ်န့ၣ် အဘၣ်လိာ်ကွံာ်စ့ဧါ ကန့ၣ်အပူၤနီၤ. Yes, but it makes me sleepy. မ့ၢ်, ဘၣ်ဆၣ်သနာ်က့ဂ့ၤ, တၢ်န့ၣ်မၤမံယၤလီၤ. တၢ်အံၤန့ၣ် အနီၢ်ကီၢ်န့ၣ် ပမ့ၢ်တဲလိၤလိၤဟီန့ၣ် အကဲဝဲဒၣ် ကသံၣ်တခါန့ၣ်န့ၣ် သးအီဘၣ်လိာ်ဒၣ်ခီ, ဘၣ်ဆၣ်သနာ်က့န့ၣ် ပှၤကသံၣ်တခါအီဒီးမိၢ်မံသးလဲၤကိၢ်မံကိၢ်မံခ့ ရၤ အဲၣ်ကန့ၣ်အပူၤနီၤ. You'd better not drive then. တၢ်ဂ့ၤလၢနသုတနီၣ်ကါတဂ့ၤ. တၢ်အံၤန့ၣ် အနီၢ်ကီၢ်တခီန့ၣ် အဲၣ်ဒိးတဲဝဲဒၣ် နတကြၢးနီၣ်ကါဘၣ်, နမံကိၢ်မံခ့ နအီကသံၣ်နမံကိၢ်မံခ့ကန့ၣ် နတကြၢးနီၣ်ကါဘၣ်, နနီၣ်ကါတဂ့ၤဘၣ်, အဲၣ်ဒိးတဲဝဲနီၢ်ကီၢ် အဲၣ်ဒိးတဲကန့ၣ်အပူၤလီၤနီၤ. I don't feel well. ယအိၣ်တဆူၣ်ဘၣ်. တဘျီတခီၣ်ဒီးပတဲစ့ၢ်ကီး ယတူၢ်ဘၣ်တမုာ်ဘၣ်နီၤ, တၢ်လၢ I don't feel well, ယတူၢ်ဘၣ်တမုာ်ဘၣ်, ယအိၣ်တဆူၣ်ဘၣ်. ခဲအံၤဒီးပကမၤလိဘၣ်ဃးဝဲဒၣ်ဒီး တၢ်လၢယအိၣ်တဆူၣ်ဘၣ် အဂ့ၢ်အကျိၤတဆံးတက့ၢ်နီၤ. What are you looking for? နကွၢ်ဃုတၢ်မနုၤလဲၣ်. My jacket. I'm going to the doctor. ယဆ့ကၤထီစု, ယကလဲၤဆူကသံၣ်သရၣ်အအိၣ်. တၢ်လၢ jacket ထံၣ်န့ၣ် ဆ့ကၤလၢ jacket တကလုာ်န့ၣ် အါတက့ၢ်လၢအစုဒုၣ်ထီလီၤ, စုဒုၣ်ပုၢ်တအိၣ်ကဲဆိဘၣ်နီၤ, ဒီး doctor ဒီးကသံၣ်သရၣ်လီၤ. Why? What's the problem? ဘၣ်မနုၤအဃိလဲၣ်, တၢ်ဂ့ၢ်ကီမနုၤလဲၣ်. တၢ်လၢ why တဖျၢၣ်န့ၣ် အခီပညီမ့ၢ်ဝဲ ဘၣ်မနုၤအဃိလဲၣ်, ဒီး problem န့ၣ် အခီပညီမ့ၢ်ဝဲတၢ်ဂ့ၢ်ကီနီၤ. I'm not sure, but I don't feel well. ယတသ့ၣ်ညါလီၤတံၢ်ဘၣ်, ဘၣ်ဆၣ်ယအိၣ်တဆူၣ်ဘၣ်. တၢ်လၢ I'm not sure ဒီး ကဲဝဲဒၣ် ယတသ့ၣ်ညါလီၤတံၢ်ဘၣ်. တၢ်လၢ but န့ၣ် ဘၣ်ဆၣ်, I don't feel well န့ၣ် အကဲဝဲယအိၣ်တဆူၣ်ဘၣ်. တဘျီတခီၣ်ဒီးပတဲယတူၢ်ဘၣ်တမုာ်ဘၣ်, ပတဲစ့ၢ်ကီးကန့ၣ်နီၤ. Do you have a fever? တၢ်ကိၢ်ထီၣ်နၤဧါ. တၢ်လၢကိၤလၤဝါန့ၣ် တၢ်ကိၢ်ထီၣ်နၤဧါန့ၣ် အဝဲတဲလၢ Do you have a fever? ကန့ၣ်လီၤနီၤ. No, but I have a pain in my chest. ဟၢအၢ, ဘၣ်ဆၣ်သနာ်က့ ယသးနါပှၢ်ဆါလီၤ. တၢ်လၢ pain ဒီးဆါ, တၢ်လၢ chest ဒီးအကဲဝဲသးနါပှၢ်နီၤ. What time is your appointment? နသ့ၣ်ပာ်တၢ်ဆၢကတီၢ်အခါဖဲလဲၣ်. တၢ်လၢ appointment န့ၣ် အကဲဝဲဒၣ်တၢ်သ့ၣ်ပာ်တၢ်ဆၢကတီၢ်, တၢ်ဆ့ပာ်တၢ်ဆၢကတီၢ်နီၤ. ဒီးတဘျီတခီၣ်န့ၣ် ပမ့ၢ်တဲလၢပှၤကညီတကုာ် ကိၤလၤဝါတကုာ်န့ၣ်သ့နီၤ, ပမ့ၢ်တဲလၢ န appointment န့ၣ် အဘၣ်လၢတၢ်ဆၢကတီၢ်ဖဲလဲၣ်. အဝဲဒၣ်န appointment န့ၣ် ဘၣ်လၢပှဲၤနၣ်ရံၣ်လဲၣ်န့ၣ် ပမ့ၢ်တဲပှၤကညီတကုာ် ကိၤလၤဝါတကုာ်ယါန့ၣ်သ့နီၤ. 11:30. I'm going now. Bye. 11 နၣ်ရံၣ်တခီ, ယကလဲၤခဲအံၤလီၤ. Bye. တၢ်လၢ bye န့ၣ် အကဲဝဲဒၣ် တၢ်လီၤဖးလိာ်သး တၢ်ကတိၤဆၢဂ့ၤဆၢဝါတကလုာ်လီၤနီၤ. Goodbye. I hope it's nothing serious. လဲၤပာ်မုာ်မုာ်, ယမုၢ်လၢ်လၢတၢ်ဘၣ်ယိၣ်သုတအိၣ်နီတမံၤတဂ့ၤ. တၢ်လၢ goodbye န့ၣ် မ့ၢ်တၢ်ဆၢဂ့ၤဆၢဝါလိာ်သးလၢ လဲၤပာ်မုာ်မုာ်, ဒီး I hope ဒီးကဲယမုၢ်လၢ်, နာ်သ့ဒီးနီတမံၤတဂ့ၤ, ဒီးတၢ်လၢ serious န့ၣ် ကဲဝဲဒၣ် လီၤဘၣ်ယိၣ်ဘၣ်ဘီ, လီၤပျံၤ, လီၤသညူးသပှၢ်နီၤ. ဘၣ်ဆၣ်သနာ်က့ဂ့ၤ ပဘၣ်ကွၢ်လၢတၢ်ကတိၤဒီကျိၤဖီခိၣ်နီၤ, ကန့ၣ်နီၤ. Thanks. See you. တၢ်ဘျုး, ထံၣ်လိာ်သးလၢလီၢ်ခံ. တၢ်လၢကိၤလၤဝါန့ၣ် တဘျီတခီၣ်န့ၣ် အတတဲတၢ်ကတၢၢ်တၢၢ်ဘၣ်နီၤ, အတဲလၢ see you ဒီးပဘၣ်နၢ်ပၢၢ်လၢထံၣ်လိာ်သးလၢလီၢ်ခံလီၤ. တဘျီတခီၣ်န့ၣ် အတဲဝဲကတၢၢ်တၢၢ်လီၤ, see you later. အတဲဝဲတတၢကၢ်န့ၣ်အိၣ်, တဘျီတခီၣ်အတဲဝဲတကုာ်ကၢ်န့ၣ်အိၣ်, နာ်က့ပဘၣ်နၢ်ပၢၢ်ဒ်အမ့ၢ်ဝဲဒၣ်ထံၣ်လိာ်သးလၢလီၢ်ခံနီၤ. Can you help me? နမၤစၢၤယၤသ့ဧါ. တဘျီတခီၣ်ဒီး ပမ့ၢ်လိၣ်ဘၣ်တၢ်မၤစၢၤဒီး ပတဲလၢ Can you help me? နမၤစၢၤယၤသ့ဧါ. ခီပညီပလိၣ်တၢ်မၤစၢၤ ဒီးပဃ့တၢ်မၤစၢၤနီၤ. Can you help me, officer? နမၤစၢၤယၤသ့ဧါ, officer. တၢ်လၢ officer န့ၣ် အခီပညီမ့ၢ်ဝဲဒၣ် ပလံၤ, ပှၤဘၣ်မူဘၣ်ဒါ, ပှၤလၢအိၣ်ဒီးတၢ်စိတၢ်ကမီၤတဂၤ, ကန့ၣ်လီၤနီၤ. I'll try it. What's the problem? ယကမၤကွၢ်တထံၣ်, တၢ်ဂ့ၢ်ကီမနုၤလဲၣ်. တၢ်လၢ I'll try it န့ၣ် အခီပညီမ့ၢ်ဝဲဒၣ် ယကမၤကွၢ်တထံၣ်, ဒီး problem န့ၣ် အခီပညီမ့ၢ်ဝဲ တၢ်ဂ့ၢ်ကီတခါနီၤ. I can't get into my car. ယက့ၤနုာ်ဆူယကါပူၤတသ့လၢၤဘၣ်. တၢ်အံၤပလံၤသံကွၢ်မုၢ်ကီၢ်လၢ တၢ်ဂ့ၢ်ကီမနုၤလဲၣ်, ဒီးအဝဲတဲဝဲလၢ ယက့ၤနုာ်က့ၤဆူယကါပူၤတသ့လၢၤဘၣ်နီၤ. I can't get into my car. Where are your keys? နသိခွဲးတဖၣ်အိၣ်ဖဲလဲၣ်. ပလံၤတဂၤသံကွၢ်ကန့ၣ်နီၤ. They're in the car. အဝဲသ့ၣ်တဖၣ်အိၣ်လၢကါပူၤလီၤ. ပှၤသံကွၢ်မုၢ်ကီၢ်လၢနသိခွဲးသ့ၣ်တဖၣ်န့ၣ်အိၣ်ဖဲလဲၣ်, ဒီးအဝဲစံးဆၢဒၣ်လၢအဝဲသ့ၣ်တဖၣ်အိၣ်လၢကါပူၤလီၤ. ဒီးအနီၢ်ကီၢ်နဘၣ်နၢ်ပၢၢ်အီၤဒ် သိခွဲးသ့ၣ်တဖၣ်န့ၣ်အိၣ်လၢကါပူၤလီၤ ကန့ၣ်နီၤ. Don't worry, I can open it. တဘၣ်ကိၢ်တဂ့ၤ, ယအိးထီၣ်သ့လီၤ. တၢ်လၢ don't worry ဒီး တဘၣ်ကိၢ်တဂ့ၤ, I can open it ဒီး ယအိးထီၣ်သ့လီၤနီၤ. တၢ်လၢယအိးထီၣ်သ့လီၤန့ၣ် နကဘၣ်နၢ်ပၢၢ်အီၤဒ်အမ့ၢ်ဝဲဒၣ် ယအိးထီၣ်ကါတရၢၢ်သ့လီၤနီၤ, ကန့ၣ်အပူၤနီၤ. How can you do that? နမၤတၢ်န့ၣ်သ့ဒ်လဲၣ်. With a coat hanger. It's easy. ဃုာ်ဒီးတၢ်ဘျးလီၤဆ့ကၤတခါ, တၢ်အံၤညီလီၤ. ဒီးတၢ်လၢ coat hanger န့ၣ် အကဲဝဲဒၣ် တၢ်ဘျးလီၤဆ့ကၤတခါ, ဒီး it's easy န့ၣ် တၢ်အံၤညီလီၤ. ဒီးပှၤသံကွၢ်မုၢ်ကီၢ်လၢနမၤအီၤဒ်လဲၣ်, ဒီးအဝဲတဲလၢအပာ်ဃုာ်ဒၣ်ဒီး coat hanger န့ၣ်, coat hanger န့ၣ် အကဲဝဲဒၣ်တၢ်ဘျးလီၤဆ့ကၤတခါ အက့ၢ်ကျီတခါန့ၣ် တၢ်လဲၤခွဲးအိးထီၣ်ဒၣ်ကါတရၢၢ်သ့လီၤနီၤ. ကန့ၣ်အပူၤနီၤ. Where can we get a coat hanger? ပလဲၤဟံးန့ၢ်တၢ်ဘျးလီၤဆ့ကၤသ့ဖဲလဲၣ်. တၢ်လၢ where ဖျၢၣ်န့ၣ် အါတက့ၢ်တၢ်သံကွၢ်ဘၣ်ဃးဒီးတၢ်လီၢ်တၢ်ကျဲဖဲလဲၣ်ဖဲလဲၣ် ကန့ၣ်အပူၤနီၤ. ဒီး coat hanger န့ၣ် ကဲဝဲဒၣ်ဘၣ်ဃးဝဲဒၣ်ဒီးတၢ်ဘျးလီၤဆ့ကၤတခါနီၤ. There's one in the police car. Wait here. လၢန့ၣ်အိၣ်ဖဲပလံးကါပူၤတခါလီၤ. အိၣ်ခိးဖဲအံၤ. Thanks a lot. You're very kind. တၢ်ဘျုးဒိၣ်မး, နသးဂ့ၤဒိၣ်မး. တၢ်လၢ thanks a lot န့ၣ် ကဲဝဲဒၣ် တၢ်ဘျုးဒိၣ်မး, ဒီး you're very kind န့ၣ် ကဲဝဲဒၣ်နသးဂ့ၤဒိၣ်မးနီၤ.